အိၣ်ဆူၣ်အိၣ်ချ့ ခ့ယုၢ်မ့ၢ်ပၢၢ်ယဒီပုၢ်ဝဲၢ် ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့လၢသုတၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ယၤဖိသၣ်သုးက့ယဲၢ်လီၤ. ခဲကနံၣ်အံၤ ယကဟဲမၤလိဒီး ဖးယုၢ်လိာ်သး ဒီပုၢ်ဝဲၢ် လၢတၢ်ဂ့ၢ်လၢအဘၣ်ဃးဒီး မ့ၢ်ထီၣ်တၢၢ်လွံၢ်တၢၢ်န့ၣ်လီၤ. လၢအပူၤကွံာ် ယဟဲဖးဒီးမၤလိ ဘၣ်ဃးဒီး ထံတၢ်ဆွ့ တၢၢ်လွံၢ်တၢၢ် ဝံၤဒီးပကိရိမး တၢၢ်လွံၢ်တၢၢ် ဝံၤလံ. ဒီးဒီပုၢ်ဝဲၢ်တနီၤနီၤလၢကနၣ်ဝဲမုာ်ဒီးကနၣ်, ကနၣ်ဝဲမုာ်တမုာ်သ့ၣ်တဖၣ်ဒီး လဲၤကပာ်က့ၤကပာ်ယၤနီၤ. တၢ်ဂ့ၢ်လၢယကဟဲတဲအဝဲအံၤန့ၣ် ပှၤတနီၤနီၤဒုး နၢ်ဟူ ဒီးကလဲၤခီဖျိဘၣ်ဝဲလၢအနီၢ်ကစၢ်, ဒီးတနီၤနီၤဒုး တနၢ်ဟူဘၣ်ကအိၣ်ဝဲသ့ၣ်သ့ၣ်လီၤ. ဒီးတလဲၤခီဖျိဘၣ်စ့ၢ်ကီးလၢ အနီၢ်ကစၢ် ကအိၣ်ဝဲ ဒၣ်သ့ၣ်သ့ၣ်န့ၣ်လီၤ. ဒီးလဲၤခီဖျိဘၣ်မ့ၢ်ဂ့ၤ တလဲၤခီဖျိဘၣ်မ့ၢ်ဂ့ၤ အတြီတအိၣ်ဘၣ်. ဒ်ပမ့ၢ်ပှၤတကလုာ်အဂီၢ်အသိးန့ၣ် ပတူၢ်ဘၣ် ဒီးပလဲၤခီဖျိဘၣ်တၢ် တၢ်ကီတၢ်ခဲ တၢ်နးတၢ်ဖှီၣ်လၢပယီၤ မီၤစိရိၤအတၢ်ဆီၣ်တံၢ်မၤအံၤ ဆီၣ်တံၢ်မၤနၢၤပှၤအံၤ မ့ၢ်စ့ၢ်ကီးတၢ်တမံၤဃီန့ၣ်လီၤ. ဒီးတၢ်ဂ့ၢ်လၢယကဟဲဖးခဲအံၤ ဒ်သိးယတဲတ့ၢ်လၢထးအသိးလီၤ. မ့ၢ်ထီၣ်တၢၢ်လွံၢ်တၢၢ်န့ၣ်လီၤ. ဒ်ပပာ်ဖျါတ့ၢ်လၢထးအသိးန့ၣ် အဆိကတၢၢ်န့ၣ် ဒုၣ်ဒါန့ၣ် ထီၣ်ဒုးမၤသဘှံးကွံာ်ဝဲဒၣ်ထံတၢ်ဆွ့, ဒီးလၢခံတပတီၢ်န့ၣ် ထီၣ်ဒုးမၤသဘှံးကွံာ်ဝဲဒၣ်ပကိရိမးဟီၣ်ကဝီၤန့ၣ်လီၤ. ဒီးဖဲအဝဲထီၣ်ဒုးမၤသဘှံးကွံာ်ဝဲဒၣ်ထံတၢ်ဆွ့ဟီၣ်ကဝီၤ ဒီးပကိရိမးဟီၣ်ကဝီၤ ဝံၤအလီၢ်ခံန့ၣ် ဒုၣ်ဒါအံၤန့ၣ် ခွဲသူၣ်ခွဲပျီဝဲဒၣ် ထံတၢ်ဆွ့ ဒီးပကိရိမး ဝံၤအလီၢ်ခံ စးထီၣ်ဖဲ 1975 နံၣ် ဖးဖီန့ၣ် ဒုၣ်ဒါအံၤန့ၣ် ဃၣ်တရံးဃီ အခိၣ်ဆူမုၢ်ထီၣ်တကပၤန့ၣ်လီၤ. ဒီးလၢတၢ်ဒုးအကျဲတမံၤဃီအပူၤအံၤန့ၣ် ဒုၣ်ဒါန့ၣ်သူဝဲ တၢ်ဒုးအကျဲ လၢအသူတ့ၢ်ဝဲလၢထံတၢ်ဆွ့ ဒီးလၢအသူတ့ၢ်ဝဲလၢ ပကိရိမးအဆၢကတီၢ်န့ၣ် အဝဲ ဃၣ်တရံးဃီအခိၣ်ဆူမုၢ်နုာ် ဆူမုၢ်ထီၣ်အဝဲအံၤန့ၣ် သူစ့ၢ်ကီးဝဲကျဲတဘိဃီလၢအဒုးတ့ၢ်ဝဲလၢ အပူၤကွံာ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဒုၣ်ဒါအံၤန့ၣ် မၤတဲာ်ဝဲဒၣ်ကညီတၢ်ပၢၢ်ဆၢတဖၣ်အတၢ်ဆဲးကျိးဒီး ထံဖိကီၢ်ဖိကမျၢၢ်တဖၣ် ဒီး မၤထီၣ်တဲာ်ကွံာ်ဝဲ တၢ်အီၣ်တၢ်အီတဖၣ် ဒီးကျိၣ်စ့တၢ်ဟဲနုာ်တဖၣ်အကျိၤအကျဲ အမဲာ်ညါန့ၣ် တၢ်ကစီၣ်အကျဲ လၢအမၤတ့ၢ်ဝဲ လၢပကိရိမးဒီးထံတၢ်ဆွ့အသိးန့ၣ်လီၤ. အဝဲမ့ၢ်ဒုၣ်ဒါ အတၢ်ထီၣ်ဒုးဝဲဒၣ် မုၢ်ထီၣ်ဟီၣ်ကဝီၤဒီးသူဝဲကျဲတဘိဃီလၢ အသူတ့ၢ်ဝဲလၢထံတၢ်ဆွ့ဒီးပကိရိမးအပူၤန့ၣ်လီၤ. မၤထီၣ်တဲာ်ကွံာ်ဝဲဒၣ် ထံဖိကီၢ်ဖိဒီး ပှၤပၢၢ်ဆၢတၢ်ဖိတဖၣ်အဆၢ မၤထီၣ်တဲာ်ကွံာ်ဝဲဒၣ် ထံဖိကီၢ်ဖိဒီးပှၤပၢၢ်ဆၢတၢ်ဖိတဖၣ် အကျိၣ်အစ့တၢ်ဟဲနုာ် အဒိၣ်အါ တၢ်ကစီၣ်လၢထံဖိကီၢ်ဖိကဆှၢဝဲဆူ သုးမုၢ်သံၣ်ဘိအအိၣ်န့ၣ် မၤထီၣ်တဲာ်ကွံာ်ဝဲ ခဲလၢာ်ခဲဆ့န့ၣ်လီၤ. အဝဲအံၤသူဝဲဒၣ်ကျဲတဘိဃီလၢ အသူဝဲဒၣ် အထီၣ်ဒုးဝဲဒၣ် ထံတၢ်ဆွ့ဟီၣ်ကဝီၤန့ၣ်လီၤ. ဒီး အဆိကတၢၢ်န့ၣ် စးထီၣ်တၢ်ဒုး မၤဝဲဒၣ်တၢ်ဒုးလၢတီအူကီၢ်ရ့ၣ် လၢခံဒီး ထီၣ်ဒုးဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် ဒီးဆဲးကဒီးဝဲဆူမုၢ်ထီၣ်ဒီး ကလံၤစိးကစၢၢ်ကျါတခီန့ၣ်လီၤ. ဖဲ 1977 နံၣ်န့ၣ် ထီၣ်ဒုးဝဲဒူသတူၢ်ကီၢ်ရ့ၣ် ဒီး ဖးအါကီၢ်ရ့ၣ်တဖၣ်န့ၣ်လီၤ. လၢမုၢ်ထီၣ်တခီန့ၣ် မ့ၢ်လၢကညီတၢ်ပၢၢ်ဆၢအဂံၢ်အဘါဆူၣ်အဃိ တိဝဲဆူၣ်ဆူၣ်ထဲသိးဒီး အတိဝဲလၢမုၢ်နုာ်တခီန့ၣ် တိဝဲတန့ၢ်ဘၣ်န့ၣ်လီၤ. ဝံၤအလီၢ်ခံန့ၣ် အဝဲထီၣ်ဒုးဝဲဒၣ် ကီၢ်မူရၤတြဲၤ, ဘၣ်ဆၣ်မ့ၢ်လၢကညီတၢ်ပၢၢ်ဆၢတဖၣ် ခီၣ်ဆၢဒုးအီၤဒူဒူအဃိ ဘၣ်ဂုာ်က့ၤအလီၢ်ခံတဘျီဘၣ်တဘျီန့ၣ်လီၤ. ကီၢ်မူရၤတၢ်ဒုးအံၤမ့ၢ်တၢ်ဒုးလၢအစူၢ်အကီအခဲကတၢၢ်ဒီး ဒုၣ်ဒါဘၣ်သံဘၣ်ပှၢ်ဝဲ အါအါကတၢၢ်န့ၣ်လီၤ. ဒီးပမၤန့ၢ်စ့ၢ်ကီးဒုၣ်ဒါအတၢ်စုကဝဲၤ ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်, ဘၣ်တၢ်မၤနီၣ်မၤဃါအီၤလၢအမ့ၢ်တၢ်ဒုးလၢအဒိၣ်အမုၢ်, ဒီးမ့ၢ်စ့ၢ်ကီးတၢ်ဒုးလၢအဆူၣ်အကိၤတခါ, ဒီးမ့ၢ်စ့ၢ်ကီးတၢ်ဒုးလၢအမံၤဒိၣ်သးဒိၣ် လၢကညီတၢ်စံၣ်စိၤတဲစိၤအပူၤန့ၣ်လီၤ. ဝံၤအလီၢ်ခံဖဲ 1979 နံၣ်န့ၣ် ထီၣ်ဒုးဝဲဒၣ် တၢ်လီၢ်လီၤဆီလၢအမ့ၢ်ဝဲဒၣ် ဒူသတူၢ်ကီၢ်ရ့ၣ်, မ့ၢ်တြီၢ်ကီၢ်ရ့ၣ်, ဒွဲၣ်လိကီၢ်ဆၣ် ဟီၣ်ကဝီၤတဖၣ်န့ၣ်လီၤ. ဒီးလၢတၢ်ဒုးပျီအပူၤန့ၣ် လူၤခးသံဝဲဒၣ် ထံဖိကီၢ်ဖိကမျၢၢ် ဆၣ်ဖိကီၢ်ဖိတဖၣ်, ဒီးပှၤကညီလၢဃ့ၢ်တသ့ဟးတဃ့, ဃ့ ဃ့တညီဟးတညီ တပူၤဖျဲးလၢတၢ်ဒုးတဖၣ်န့ၣ် ဖီၣ်န့ၢ်ကွံာ်ဝဲ, ဒီးပှၤလၢအဖီၣ်န့ၢ်ဝဲသ့ၣ်တဖၣ်န့ၣ် ဆှၢဝဲတီၢ်ဝဲ ဒိးသံဝဲ မၤအၢမၤသီဝဲသအုးသပှီၤ, မ့မ့ၢ်ပိာ်မုၣ်ပိာ်မၢၤတဖၣ်န့ၣ် က့ၤကိးဝဲဆူခူပူၤဝ့ၢ်ပူၤ, ဒီးပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မၤတရီတပါ မၤအၢမၤသီဝဲ ဆါသူၣ်ဆါသးတုၤဒၣ်လဲာ်လၢပတဲတသ့ ယဲၢ်ထီၣ်တသ့လၢၤဘၣ်န့ၣ်လီၤ. ဒီးဖဲလၢပယီၤအံၤန့ၣ် မ့ၢ်လဲၤတၢ်လီၢ်တပူၤလၢ်လၢ်န့ၣ် တၢ်ဖိတၢ်လံၤလၢအထံၣ်န့ၢ်ဝဲ ဒီးဟံၣ်ဃီဒူသဝီ ဒီးကၠိကီၢ်တၢ်သူၣ်ထီၣ်သ့ၣ်တဖၣ်န့ၣ် မၤဟးဂူာ်ဟးဂီၤဝဲ ဒွဲၣ်အူဒွဲၣ်ကဲဝဲ, မ့မ့ၢ်တၢ်အီၣ်တၢ်အီလၢအမ့ၢ်ဝဲဒၣ်ဘုသူၣ်ဟုသးသ့ၣ်တဖၣ်န့ၣ် ဟံးန့ၢ်ကွံာ်ဝဲ အီၣ်ဝဲ, ဒီးဆၣ်ဖိကီၢ်ဖိဒ်အမ့ၢ် ထိၣ်ဆီ ထိၣ်ဒီးကျီၢ်ပနၢ်သ့ၣ်တဖၣ်ခဲလၢာ်န့ၣ် တၢ်လၢအထံၣ်န့ၢ်ဝဲဒီးတၢ်ဖိတၢ်လံၤလၢအစိာ်ဝဲသ့ၣ်တဖၣ်န့ၣ် အဝဲန့ၣ်စိာ်ဝဲလီၤ. ဘၣ်ဆၣ်ဒီးမ့မ့ၢ်တၢ်ဖိတၢ်လံၤလၢအစိာ်ဝဲတန့ၢ် စိာ်ဝဲတသ့သ့ၣ်တဖၣ်န့ၣ် မၤဟးဂီၤကွံာ်ဝဲခဲလၢာ်ခဲဆ့, တုၤဒၣ်လဲာ်လၢ ကညီ တၢ်ကူတၢ်သိးလၢအမ့ၢ်ဝဲဒၣ်နံၣ်ကလဲၤစ့ကလဲၤသ့ၣ်တဖၣ်န့ၣ် မၤဟးဂီၤကွံာ်ဝဲခဲလၢာ်ခဲဆ့န့ၣ်လီၤ. ကမျၢၢ်ထံဖိကီၢ်ဖိတဖၣ်န့ၣ် ပယီၤမီၤစိရိၤအံၤန့ၣ် သုးဖှိၣ် နီၣ်ဖှိၣ်ဝဲဆူတၢ်ပာ်ပနီၣ်အလီၢ်, ဒီး ကးတံာ်ဃာ်ဝဲဒၣ်ဒူသဝီဖိသ့ၣ်တဖၣ် တၢ်အိၣ်တၢ်ဆိးအလီၢ်, ဒီးထံဖိကီၢ်ဖိသ့ၣ်တဖၣ်န့ၣ် မၢကုၢ်မၢဃာ်ဝဲ, မၢဝဲအတၢ်မၤန့ၢ်အတၢ်လီၢ်, မၢဝဲအတၢ်မၤန့ၢ်အကရၢၢ်, မၢဝဲအတၢ်မၤန့ၢ်အီၤ တၢ်သူၣ်ထီၣ်, ဒီးမၢတၢ်ခူၣ်န့ၢ်အီၤတၢ်ပူၤ ဒ်အလိၣ်ဘၣ်ဝဲအသိးန့ၣ်လီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဘှံးအိၣ်သါဝဲတသ့တချုးဘၣ်န့ၣ်လီၤ. အန့ၣ်အမဲာ်ညါန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဘၣ်ပာ်တ့ၢ်ကွံာ်ဝဲဒၣ်အဒူသဝီ အတၢ်ဖံးအီၣ်မၤအီၣ်အလီၢ်အကျဲ, ဒီးဘၣ်လဲၤအိၣ်က့ၤလၢတၢ်လီၢ်အသီတတီၤန့ၣ်လီၤ. ခီဖျိလၢအဝဲသ့ၣ်သ့ၣ်တဖၣ်န့ၣ် ဘၣ်လဲၤအိၣ်လၢတၢ်လီၢ်အသီတတီၤအဃိသတးန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ဆူးတၢ်ဆါ ကသံၣ်ကသီတအိၣ်, ကျိၣ်စ့တၢ်ဟဲနုာ်တအိၣ်စ့ၢ်ကီးဘၣ်. အမဲာ်ညါန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ်တၢ်ခိတၢ်သွဲခဲအံၤခဲအံၤအဃိ, အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဃံတၢ်ကီ, ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဖှီၣ်တၢ်ယာ်, ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ အငြိတတဲာ်နီတဘျီဘၣ်န့ၣ်လီၤ. လၢတၢ်ကီတၢ်ခဲဒ်အံၤအပူၤန့ၣ် လၢထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်မူအိၣ်ဂဲၤဘၣ်ဝဲအဂီၢ် ကအီၣ်ဘၣ်အီဘၣ်ဝဲအဂီၢ်န့ၣ် ပှၤလၢအသးစၢ်သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢး မၤစၢၤမိၢ်ပၢ်အတၢ်မၤ လၢတၢ်ကိၢ်တၢ်စူၤ အဝဲသ့ၣ်န့ၣ် အိၣ်ဘှံးအိၣ်သါဝဲတသ့ဘၣ်န့ၣ်လီၤ. ဒီးတုၤမ့ၢ်တၢ်ဆၢကတီၢ်ဘၣ်လံလၢအဝဲသ့ၣ်ကဘၣ်ဃုတၢ်ကူၣ်ဘၣ်ကူၣ်သ့ အဆၢကတီၢ်န့ၣ် ကၠိကီၢ်တအိၣ်လၢအဂီၢ်ဘၣ်, တၢ်ခွဲးတၢ်ယာ်လၢကဘၣ်ဃုတၢ်ကူၣ်ဘၣ်ကူၣ်သ့စ့ၢ်ကီး တအိၣ်လၢအဝဲသ့ၣ်အဂီၢ်ဘၣ်. ခီဖျိသးလၢကျိၣ်စ့တၢ်ဟဲနုာ်တအိၣ်ဘၣ်, ဒီးကသံၣ်ကသီတအိၣ်စ့ၢ်ကီးဘၣ်. ဘၣ်အီၣ်ဘၣ်ဝဲဒၣ် ကဲသူၣ်ကဲသး ကဲဂံၢ်ကဲဘါ လၢတနံၤဒီးတနံၤအဂီၢ်န့ၣ်လီၤ. ခီဖျိသးလၢအဝဲသ့ၣ်အီၣ်ဘၣ်ဝဲဒၣ်တၢ်အီၣ်န့ၣ် တလၢတပှဲၤဘၣ်အဃိ အတၢ်အိၣ်ဆူၣ်အိၣ်ချ့တအိၣ်စ့ၢ်ကီးဘၣ်. အမဲာ်ညါန့ၣ် ဖိဒံဖိသၣ်သ့ၣ်တဖၣ်န့ၣ် အနီၢ်ခိနီၢ်သးတၢ်ဒိၣ်ထီၣ်ခဲလၢာ်အကျါန့ၣ် ဖျါဝဲဒၣ်ဃ့ဆူၣ်ဃ့ထီ လီၤနွံလီၤဘဲဝဲဒၣ်န့ၣ်လီၤ. တၢ်ဖံးအီၣ်မၤအီၣ်လီၢ်သ့ၣ်တဖၣ် ဒ်အမ့ၢ်ဝဲဒၣ်တၢ်သူတၢ်သၣ်ကရၢၢ်, တူၢ်ရ့ၣ်ကျိာ်, မၤအ့ၣ်ကျိာ်, သဲးကျိာ်, စံၣ်အိၣ်ပှဲၤအိၣ်သ့ၣ်တဖၣ်န့ၣ် ဘၣ်လီၤဃီဒီးကဲထီၣ်ဝဲဒၣ်တၢ်သယုၢ်သညိလၢအဂီၢ်န့ၣ်လီၤ. တၢ်ဝဲအံၤခီဖျိလၢဒုၣ်ဒါ ပယီၤအတၢ်ထီၣ်ဒုးဝဲဒၣ် ထံဖိကီၢ်ဖိ ဒူသဝီ အလီၢ်အကျဲသ့ၣ်တဖၣ်အဃိ ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ ဆူတၢ်လီၢ်အသီတတီၤ ဒီးက့ၤဆူအတၢ်အိၣ်တၢ်ဆိးအလီၢ်အကျဲ တဘူၣ်တသ့လၢၤဘၣ်အဃိသတးဒီး လၢခံန့ၣ် တၢ်လီၢ်တၢ်ကျဲအံၤန့ၣ် ကဘၣ်ကဲထီၣ်က့ၤဝဲဒၣ်ပှၤမုၢ်ကနၢကဘၣ်အိၣ်လီၤဃီ ဒီး အဒိၣ်ကတၢၢ်န့ၣ် ထံဖိကီၢ်ဖိသ့ၣ်န့ၣ် ကဲထီၣ်က့ၤတၢ်သယုၢ်သညိ သးသယုၢ်ဘၣ်က့ၤအတၢ်အိၣ်တၢ်ဆိးအလီၢ်အကျဲတဖၣ်န့ၣ်လီၤ. ဒီး ဒူဖိသဝီဖိသ့ၣ်တဖၣ်န့ၣ် ခီဖျိလၢဒုၣ်ဒါအတၢ်ထီၣ်ဒုးအဃိ ဘၣ်ဃ့ၢ်အိၣ်ခူသူၣ်လၢ ပှၢ်မုၢ်ကနၢ, ဘၣ်ဃ့ၢ်အိၣ်ခူသူၣ်လၢ တၢ်လီၢ်လၢအဂၤ လၢကပူၤဖျဲးဒီး ပယီၤအတၢ်ဆီၣ်တံၢ်မၤနၢၤ ပယီၤအတၢ်ကူၣ်သံကူၣ်ဟါမၢ်န့ၣ်လီၤ. ဒီးပှၤသ့ၣ်တဖၣ်အံၤ တုၤမ့ၢ်ဟးဃ့ၢ်အိၣ်ခူသူၣ်လၢပှၢ်မုၢ်ကနၢလၢပှၢ်ဒိၣ်ယိာ်ပူၤအဆၢကတီၢ်န့ၣ် တၢ်ဆၢကတီၢ်ဘၣ်လံလၢအဝဲသ့ၣ်န့ၣ် ကဘၣ်ဖဲးခုးဖဲးသ့ၣ် လၢတၢ်လုၢ်အီၣ်နီၢ်ခိသးသမူအဂီၢ်စ့ၢ်ကီးန့ၣ်လီၤ. ဒီးဖဲအဝဲသ့ၣ်န့ၣ် ဖဲးခုးဖဲးသ့ၣ်ဝံၤအဆၢကတီၢ်န့ၣ် ဖဲတၢ်ကိၢ်အဆၢကတီၢ်န့ၣ် ဒုၣ်ဒါန့ၣ်သ့ၣ်ညါဝဲလၢ ဆၢကတီၢ်ခဲအံၤမ့ၢ်လၢတၢ်ကိၢ်အဆၢကတီၢ်အဃိသတးဒီး ပယီၤအံၤန့ၣ် အဝဲန့ၣ် ဒွဲၣ်လဲၤဝဲကဒါ မ့ၣ်အူဒွဲၣ်လဲၤဝဲဒၣ်ပှၢ်သ့ၣ်တဖၣ်န့ၣ်လီၤ. ခီဖျိသးလၢအဝဲဒွဲၣ်လၢာ်ဝဲဒၣ်မ့ၣ်အူသ့ၣ်တဖၣ်အဃိ မ့ၣ်အူလဲၤအီၣ်တၢ်ဒီးအီၣ်ဃုာ်စ့ၢ်ကီးဝဲဒၣ်ကီ အီၣ်ဃုာ်စ့ၢ်ကီးဝဲဒၣ်ကီသ့ၣ်တဖၣ် တချုးဒံးလၢတၢ်ဒွဲၣ်ခုအဆၢကတီၢ်ဘၣ်န့ၣ်လီၤ. မ့ၢ်လၢဒုၣ်ဒါန့ၣ်ဒွဲၣ်အူကွံာ်ဝဲဒၣ် မဲာ်လဲၤအီၣ်ကွံာ်ဝဲဒၣ်တၢ်လီၢ်တၢ်ကျဲ, မ့ၣ်အူလဲၤအီၣ်ကွံာ်ဝဲဒၣ်ကီသ့ၣ်တဖၣ်အဃိန့ၣ် ဖျါဝဲဒၣ်တိာ်ပျ့ၤတိာ်ပျၢ်, မ့ၣ်အူအီၣ်တၢ်န့ၣ် အီၣ်ကီန့ၣ် အီၣ်ထဲသ့ၣ်လၣ်, ဒီးခုဒီး တၢ်လီၢ်သ့ၣ်တဖၣ်န့ၣ် အိၣ်တ့ၢ်ဒၣ်ထဲသ့ၣ်တရ့ လၢပှၤဂီၢ်အီၤတသ့တဘၣ်လၢၤတဖၣ်န့ၣ်လီၤ. ဘၣ်မနုၤအဃိလဲၣ် ခီဖျိလၢပယီၤန့ၣ် ဒွဲၣ်အူကွံာ်ဝဲဒၣ်ကီသ့ၣ်တဖၣ်, ဒွဲၣ်အူတကီအဃိသတးန့ၣ် ကီန့ၣ်တဃံဒံးဘၣ်, ကီန့ၣ်ဃံဘၣ်န့ၣ် မ့ၣ်အူန့ၣ်အီၣ်ကွံာ်ဝဲဒၣ်ကီသ့ၣ်တဖၣ်န့ၣ် အီၣ်ထဲသ့ၣ်လၣ်လီၤ. ဒီးသ့ၣ်ထူၣ် ဒီးသ့ၣ်လၢအကြၢးအူတဖၣ်န့ၣ် တအူဘၣ်အဃိသတးန့ၣ် ခုန့ၣ်ဖျါဝဲဒၣ် တိာ်ပျ့ၤတိာ်ပျၢ် ဒီး ကဲထီၣ်စ့ၢ်ကီးဝဲဒၣ်တၢ်ကီတၢ်ခဲလၢ ပှၤထံဖိကီၢ်ဖိလၢကလုၢ်အသးသမူလၢကဂီၤခုဂီၤသ့ၣ်အဂီၢ်န့ၣ်လီၤ. တၢ်ဝဲအံၤန့ၣ် ခီဖျိသးလၢပယီၤမၤတၢ်ကျဲဒံးအဃိသတးန့ၣ် မ့ၢ်စ့ၢ်ကီး ကျဲတဘိလၢ ကမၤလီၤဒိကွံာ်ဝဲဒၣ် ထံဖိကီၢ်ဖိသ့ၣ်တဖၣ် အတၢ်အီၣ်တၢ်အီအဂီၢ်န့ၣ်လီၤ. မ့ၢ်စ့ၢ်ကီးကျဲတဘိလၢ တၢ်ဒုးထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ကညီဖိတဖၣ်လၢတၢ်လုၢ်အီၣ်နီၢ်ခိသးသမူ အကျဲအကပူၤအဂီၢ်န့ၣ် အခီၣ်တဃာ်ခဲလၢာ်န့ၣ် ဒုၣ်ဒါန့ၣ် မၤဟးဂီၤကွံာ်ဝဲ ခဲလၢာ်ခဲဆ့, ဒ်သိးဒီးကညီဖိသ့ၣ်တဖၣ်န့ၣ် ဝံၤထီၣ်အခိၣ်သုတန့ၢ်လၢၤတဂ့ၤလီၤ ကလီၤဒိကွံာ်ဝဲလၢတၢ်အီၣ်တၢ်အီအဂီၢ်န့ၣ်လီၤ. အဝဲအံၤမ့ၢ်စ့ၢ်ကီးကျဲတဘိလၢဒုၣ်ဒါဒုးဝဲဒၣ်ကညီသုးမုၢ်ဒိၣ်မ့ၢ်ဂ့ၤ, ဒုၣ်ဒါဒုးဝဲဒၣ်ထံဖိကီၢ်ဖိမ့ၢ်ဂ့ၤလီၤ. ခီဖျိလၢထံဖိကီၢ်ဖိတၢ်အီၣ်တၢ်အီမ့ၢ်တအိၣ်လၢၤဘၣ်န့ၣ် သုးမုၢ်သံၣ်ဘိဘၣ်န့ၣ်က့န့ၣ် တအီၣ်ဘၣ်တၢ်အီတၢ်အီလၢၤဘၣ်. တုၤမ့ၢ်သုးမုၢ်သံၣ်ဘိတအီၣ်ဘၣ်တၢ်အီတၢ်အီလၢၤဘၣ်ဒီး ကလီၤဘဲ ဒီးအဂံၢ်အဘါတအိၣ်လၢၤဘၣ်န့ၣ်လီၤ. အဝဲမ့ၢ်ဒုၣ်ဒါတၢ်ကူၣ်တရံး ဒီးမ့ၢ်စ့ၢ်ကီးတၢ်ဒုးအကျဲ လၢအသီတဘိစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါန့ၣ် ဒူဖိသဝီဖိလၢအအိၣ်ဒံးသ့ၣ်တဖၣ်န့ၣ် မုၢ်ဆါတဆံး မုၢ်နၤတဆံးဘၣ်. ဒူဖိသဝီဖိသ့ၣ်တဖၣ်န့ၣ် ဘၣ်တၢ်လဲၤဖီၣ်န့ၢ်ဆူၣ်အီၤ ဒီးဘၣ်ဝံန့ၢ်ဝဲဒၣ်ပယီၤအတၢ်, ဘၣ်ယိးန့ၢ်ဝဲဒၣ်ပယီၤအတၢ်, ဘၣ်လဲၤတၢ်လၢမုၢ်ခံမုၢ်နၤ, ဒီးခီဖျိလၢပှၤဝံတၢ်ယိးတၢ်သ့ၣ်တဖၣ်အံၤနာ်က့န့ၣ် ဒုၣ်ဒါန့ၣ် တဒုးအီၣ်ဒုးအီဂ့ၤဂ့ၤဘၣ်ဘၣ် ဘျဲအီၣ်ဘျဲအီစ့ၢ်ကီးဘၣ်. ဒီးတုၤမ့ၢ်ပှၤသ့ၣ်တဖၣ်အံၤ လဲၤတၢ်အါနံၤအါသီန့ၣ် ခီဖျိသးလၢတအီၣ်ဘၣ်အီဘၣ်လၢလၢပှဲၤပှဲၤအဃိ ဆိးက့ထီၣ် ဝံတၢ်ယိးတၢ်တကဲလၢၤဘၣ်. ခီဖျိလၢပှၤသ့ၣ်တဖၣ်အံၤ ဆိးက့ထီၣ်ဝံတၢ်ယိးတၢ်တကဲလၢၤဘၣ်အလီၢ်ခံန့ၣ် ဒုၣ်ဒါသ့ၣ်တဖၣ်န့ၣ် ထူတံၢ်ယီၢ်တံၢ်အီၤ ထူလီၤအီၤလၢတြီၢ်လၢ်, ဒီးပှၤလၢပှၤသ့ၣ်တဖၣ်အံၤန့ၣ် အဟံၣ်ဖိဃီဖိ အဖိအမါတထံၣ်ဘၣ်လၢၤအီၤဘၣ်, ဒီးတနၢ်ဟူဘၣ်စ့ၢ်ကီးအကစီၣ်နီတဘျီလၢၤဘၣ်. ခီဖျိသးလၢပှၤသ့ၣ်တဖၣ်အံၤဒုၣ်ဒါမၤအါဒီး အဝဲန့ၣ် အကျဲန့ၣ်အိၣ်တ့ၢ်ဒၣ်လၢ တုၤဆူတၢ်သံန့ၣ်လီၤ. တုၤလၢအသံဝံၤဒီး အဖိအမါအဟံၣ်ဖိဃီဖိန့ၣ် တနၢ်ဟူဘၣ်လၢအကစီၣ်နီတဘျီလၢၤဘၣ်. ဒီး ကညီဒူဖိသဝီဖိတနီၤလၢအသးသမူအိၣ်ဒံးသ့ၣ်တဖၣ်န့ၣ် ဒ်သိးဒီး အသးသမူကပူၤဖျဲးအဂီၢ်န့ၣ် အဝဲဃ့ၢ်ထီၣ်ကွံာ်ဆူထံနၢ်ကွၢ်စိ, ဃ့ၢ်ထီၣ်ကွံာ်ဆူလၢၢ်ခိၣ်လ့ကျါ, ဒီးခ့ဒိၣ်ပှၢ်ဒိၣ်, ဒ်သိးဒီး အသးသမူကပူၤဖျဲးအဂီၢ်န့ၣ်လီၤ. ဘၣ်ဆၣ် မ့ၢ်လၢဒုၣ်ဒါတဖၣ်န့ၣ် လူၤမၤသံမၤဝီ ဂုာ်ဆူၣ်ဖျိးဆူၣ်ဝဲဒၣ် ကညီထံဖိကီၢ်ဖိ ဒူသဝီဖိတဖၣ်အတၢ်အိၣ်တၢ်ဆိးအလီၢ်ကျဲ တုၤဒၣ်လဲာ်လၢ ဘၣ်လဲၤ လူၤဃုမၤသံပှၤကညီအတၢ်အိၣ်တၢ်ဆိးအလီၢ်လၢအအိၣ်လၢ ဒ့ၣ်ဘံပူၤညၣ်လံၤပူၤအဃိ, လၢခံကတၢၢ်န့ၣ် ကညီဖိသ့ၣ်တဖၣ်န့ၣ် ကဘၣ်ဃ့ၢ်ပူၤဖျဲးအသးသမူ ဒီးသုးအတၢ်အိၣ်တၢ်ဆိးအလီၢ်အကျဲ ဆူ ဘၣ်ကီဘၣ်ခဲဒဲကဝီၤ ဖဲခိၣ်နၢ်ပှၤဘၣ်မူဘၣ်ဒါတဖၣ် ရဲၣ်ကျဲၤန့ၢ်အီၤအလီၢ်န့ၣ်လီၤ. ဘၣ်ဆၣ်လၢတၢ်ကိၢ်တၢ်ဂီၤဒ်အံၤအကျါဒၣ်လဲာ်န့ၣ် ပှၤကညီ သူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤလၢအအိၣ်ဒီးဟံၣ်ဒီးဃီသ့ၣ်တဖၣ်န့ၣ် ဆှၢဝဲဒၣ်အဟံၣ်ဖိဃီဖိ, ဆှၢဝဲဒၣ်အဘူးအတ့ၢ်သ့ၣ်တဖၣ်ဆူ ဘၣ်ကီဘၣ်ခဲဒဲကဝီၤဝံၤဒီး မ့မ့ၢ်အနီၢ်ကစၢ်တခီန့ၣ် အဝဲဃၣ်ကဒါက့ၤအခိၣ် လၢကက့ၤဒုးဆၢခီၣ်ဆၢဒုၣ်ဒါအဂီၢ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် ဒုၣ်ဒါန့ၣ်စးထီၣ်ဝဲဒၣ်တဲာ်လွံၢ်တဲာ်အံၤ ကယီကယီန့ၣ်လီၤ. ခီဖျိလၢဒုၣ်ဒါစးထီၣ်ဝဲဒၣ်တဲာ်လွံၢ်တဲာ်အံၤ ကယီကယီ တဆီဘၣ်တဆီ တုၤဃီၤဖဲ 1979 နံၣ်န့ၣ် ဒုၣ်ဒါန့ၣ် ထီၣ်ဒုးဒီးနုာ်လီၤစ့ၢ်ကီးဝဲဒၣ်လၢ တနီသရံၣ်ဒုတဝဲၢ်ကီၢ်ရ့ၣ်အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဒုၣ်ဒါအတၢ်ထီၣ်ဒုးဝဲဒၣ် မုၢ်ထီၣ်တၢလွံၢ်တၢန့ၣ်လီၤ. ဒီးယတၢ်တဲအဝဲအံၤ ကတၢၢ်ဝဲဒၣ်ဖဲဖဲလီၤ. မ့ၢ်လၢဒုၣ်ဒါထီၣ်ဒုးဝဲဒၣ်တၢလွံၢ်တၢအဝဲအံၤ, ဒီးဖဲဒုၣ်ဒါထီၣ်ဒုးဝဲဒၣ်တၢလွံၢ်တၢ လၢအမ့ၢ်ဝဲမုၢ်ထီၣ်တၢလွံၢ်တၢအဆၢကတီၢ်န့ၣ် ပှၤတနီၤနီၤဒုးကလဲၤခီဖျိဘၣ်, ပှၤတနီၤနီၤဒုး ကတူၢ်ဘၣ်ခီၣ်ဘၣ်လၢအနီၢ်ကစၢ် ကအိၣ်လၢတၢ်ဒုးပျီအပူၤ, ဒီးပှၤတနီၤနီၤဒုးတလဲၤခီဖျိဘၣ်ဘၣ်, တနီၤနီၤန့ၣ် ကဟဲအိၣ်ဖျဲၣ်ထီၣ်လၢဒဲကဝီၤ ဒီးကနၢ်ဟူဘၣ်ဝဲလီၤ. ဒီးတနီၤနီၤန့ၣ် ကအိၣ်လၢထံဂၢၢ်ကီၢ်ချၢ ဒီးကနၢ်ဟူဘၣ်စ့ၢ်ကီး အပှၤကလုာ်တၢ်တူၢ်ဘၣ်ခီၣ်ဘၣ်န့ၣ်လီၤ. ဒီးမ့ၢ်လဲၤခီဖျိဘၣ်မ့ၢ်ဂ့ၤ, တလဲၤခီဖျိဘၣ်မ့ၢ်ဂ့ၤ, တၢ်ဝဲန့ၣ်မ့ၢ်ဒၣ်တၢ်တမံၤဃီလၢဒုၣ်ဒါအတၢ်ဆီၣ်တံၢ်မၤနၢၤ, ဒီးမၤသံမၤပှၢ်ပှၤကညီဖိ, ဒီးကူၣ်လီၤမၢ်ကွံာ်ပှၤကညီဖိန့ၣ်လီၤ. ဒ်သိးပှၤကညီဖိအံၤ ကလီၤမုၢ်လီၤမၢ်ကွံာ်လၢဟီၣ်ခိၣ်အချၢအံၤ, ဒ်သိးဒီးပှၤကညီဖိအံၤ သုတအိၣ်ဒီးအတၢ်ကရၢကရိ, သုတအိၣ်ဒီးအနီၢ်ကစၢ်တၢ်ပၢလီၤအသးန့ၣ်လီၤ. ပယီၤမ့ၢ်မၤအၢပပှၤကလုာ်န့ၣ် မ့ၢ်အမၤအၢပှၤလီၤ. ပယီၤမ့ၢ်မၤအၢပထံဖိကီၢ်ဖိဒူဖိသဝီဖိန့ၣ် မ့ၢ်စ့ၢ်ကီးအမၤအၢပဝဲစ့ၢ်ကီးန့ၣ်လီၤ. အဝဲမ့ၢ်ယတၢ်ဟဲတဲ ဒီးတဲနၢ်ဟူလိာ်သး လၢအမ့ၢ်ဝဲဒၣ်ဒုၣ်ဒါထီၣ်ဒုးဝဲဒၣ် မုၢ်ထီၣ်တၢလွံၢ်တၢန့ၣ်လီၤ. ဒီပုၢ်ဝဲၢ်လၢကနၣ်ဝဲမုၢ်တဖၣ်ဒီးကနၣ်, ကနၣ်မုၢ်တမုၢ်တဖၣ်ဒီးမၤတဘၣ်စ့ၢ်ကီးဘၣ်နီၤ, လဲၤကပာ်က့ၤကပာ်လီၤ. ဒီးတၢ်ဂ့ၢ်အဝဲအံၤသူၣ်စၢ်သးဘီၣ်လၢမ့ၢ်ကနၣ်ဝဲန့ၣ် ကတူၢ်ဘၣ်ခီၣ်ဘၣ်လၢဒုၣ်ဒါအတၢ်ဆီၣ်တံၢ်မၤနၢၤ ပပှၤကလုာ်ကညီဖိလီၤ. ဒီးပခီဖျိလၢပတၢ်နာ်ဝဲဒၣ် ဒီးနၢ်ဟူဝဲဒၣ်ဒုၣ်ဒါအတၢ်ဆီၣ်တံၢ်မၤနၢၤပပှၤကလုာ်န့ၣ် လၢပသးပူၤန့ၣ် ပကတူၢ်ဘၣ်ဒ်သိးတၢ်အဲၣ်ပထံပကီၢ်, တၢ်အဲၣ်ပပှၤကလုာ် ကအါထီၣ်ဒိၣ်ထီၣ်လၢပသးပူၤန့ၣ် အဝဲအံၤမ့ၢ်စ့ၢ်ကီး ခီၣ်တဃာ်တခါလၢ ပှၤသးစၢ်လၢမုၢ်မဆါတနံၤအဂီၢ်န့ၣ်လီၤ. အဝဲအံၤမ့ၢ်ယတၢ်ဟဲတဲတဆံးတက့ၢ်န့ၣ်လီၤ. ဒီးလၢခံန့ၣ်ယအဲၣ်ဒိးတဲလၢ မ်တၢ်ဃူတၢ်ဖိးအိၣ်ဒီးယပှၤကလုာ်တက့ၢ်. မ်တၢ်မုာ်တၢ်ခုၣ်အိၣ်ဒီးယဒီပုၢ်ဝဲၢ်ကိးဒံနီၢ်ဂၤလၢအကနၣ်တၢ်မ့ၢ်ဂ့ၤ တကနၣ်တၢ်မ့ၢ်ဂ့ၤ, မ်ကစၢ်ယွၤကအိၣ်ဒီးသုကလဲၤတၢ်ဒီးသု ထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုးလီၤ.